စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ February ထီၣ် 24 သီ 2024 ဒီးပကမၤလိသကိး လံာ် 1 ပ့းတရူး အဆၢဒိၣ် 3 အဆၢဖိ 1 ပတုၤ 18 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ နဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှဲၤထူးတီၤလၢပဂီၢ်တၢ်ဘျုးလီၤ. တၢ်ကီတၢ်ခဲ တၢ်တမံၤတံာ်တာ် တၢ်အၢတၢ်သီ တၢ်လ့တၢ်ပစီ တၢ်တတၢာ်တနါ တၢ်ပျံၤလီၢ်ပျံၤကျဲ မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး နဟ့ၣ်ပှၤတၢ်သးဒူ တၢ်သူၣ်ခုသလ့ၤသးခုသလ့ၤ ပကလဲၤခီဖျိ တၢ်ကီတၢ်ခဲသ့ၣ်တဖၣ်အံၤအဃိ ပစံးဘျုးနၤလီၤ. ကတီၢ်ဒီးနၣ်ရံၣ်ပအိၣ်ကတဲာ်ကတီၤပသး ပကမၤလိကစၢ်ယွၤအကလုၢ်ကထါလီၤ. ကစၢ်ယွၤကအိၣ်ဒီးပှၤခွဲးသူၣ်ခွဲးပျီပသး, ဟ့ၣ်ပှၤတၢ်ကူၣ်သ့ တၢ်သးဖး တၢ်သးဆး ပဃ့သးနၤခဲလၢာ် ပစံးဘျုးနၤ ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. 1 ပ့းတရူး အဆၢဒိၣ် 3 အဆၢဖိ 1 ပတုၤလၢ 18 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စံးဝဲဒၣ်လၢ တၢ်စံးပာ်ဘၣ်ဃးကစၢ်ကဟဲအဂ့ၢ်, အဝဲပကစၢ်သးဘိယ့ၣ်ၡူးခရံာ်ကဟဲက့ၤကဒီးခံဘျီတဘျီအဂ့ၢ်အံၤန့ၣ်လီၤ. Life Application Bible န့ၣ် ဟ့ၣ်ဒံးဃာ်တၢ်ဂ့ၢ်ခိၣ်သ့ၣ်န့ၣ်လီၤ. တၢ်ဂ့ၢ်ခိၣ်သ့ၣ်န့ၣ် Hope for the Growing Christians အဝဲန့ၣ် ပှၤခရံာ်ဖိလၢအဒိၣ်ထီၣ်သ့ၣ်တဖၣ်အတၢ်မုၢ်လၢ်, တၢ်မုၢ်လၢ်လၢပှၤခရံာ်ဖိလၢအဒိၣ်ထီၣ်တဖၣ်အဂီၢ်လီၤ. ဒီးဖးလီၤအတၢတမံၤအံၤန့ၣ်န့ၣ် God's promise is not slack. အခီပညီ ကစၢ်ယွၤအတၢ်အၢၣ်လီၤအံၤန့ၣ် တကဒံကဒါဝဲဘၣ်လီၤ. အဆၢဖိ 1 ပတုၤလၢ 9, ဒီးခံခါတခါန့ၣ် The day of the Lord အဝဲကစၢ်အမုၢ်တနံၤန့ၣ် ကဟဲတုၤဝဲလီၤ. အဆၢဖိ 10 ပတုၤလၢ 13, ဒီးသၢခါတခါန့ၣ်န့ၣ် The steadfast, be steadfast အိၣ်ဒီးအခီပညီန့ၣ် တၢ်သူၣ်ဂၢၢ်သးကျၢၤ တဘိယူၢ်ဃီတက့ၢ်လီၤ. အဆၢဖိ 14 ပတုၤလၢ 18, အဝဲ Life Application Bible ဟ့ၣ်ထီၣ်တၢ်ဂ့ၢ်သ့ၣ်တဖၣ်လီၤ. ဒီး Bible Knowledge Commentary အံၤန့ၣ် အဝဲစံးဝဲဒၣ်လၢတၢ်ဂ့ၢ်ခိၣ်သ့ၣ်အံၤန့ၣ် Christian hope လီၤ. ခရံာ်ဖိအတၢ်မုၢ်လၢ်, ဒီး The Lord return အဝဲကစၢ်န့ၣ်ကဟဲက့ၤလီၤ. ဒီးဖးလီၤတၢတမံၤန့ၣ် Believers remember it ပှၤနာ်တၢ်တဖၣ် သ့ၣ်နီၣ်ထီၣ်တၢ်အံၤလီၤ. အဆၢဖိ 1 ပတုၤလၢ 20, ဒီးခံမံၤတခါန့ၣ် Scoffer laugh at it တၢ်ပှၤလၢအနံၤဘၣ်ဖးလဲတၢ်န့ၣ်လီၤ. ပှၤလၢအဒုၣ်ဒွဲၣ်ပယွဲတၢ်သ့ၣ်တဖၣ်န့ၣ် နံၤဘၣ်တၢ်အံၤန့ၣ်လီၤ. ကစၢ်သးဘိယ့ၣ်ၡူးခရံာ်ကဟဲက့ၤန့ၣ်န့ၣ် အဝဲပှၤနာ်တၢ်တဖၣ်န့ၣ် သ့ၣ်နီၣ်ထီၣ်က့ၤဝဲလီၤ. ဒီးပှၤလၢအခီပညီန့ၣ် အနံၤဘၣ်ဖးလဲတၢ်န့ၣ်လီၤ. အမၤတရီတပါတၢ်သ့ၣ်တဖၣ်ဒ်ဒီးအဝဲ အခီပညီန့ၣ်န့ၣ် နံၤဘၣ်ဖးလဲတၢ်အံၤန့ၣ်လီၤ. အဆၢဖိ 3 ပတုၤလၢ 7, ဒီးတၢ်နီၤဖးသၢမံၤတမံၤ God guarantees it ကစၢ်ယွၤဒ်ဒီး ကမၤအသးနီၢ်နီၢ်လီၤန့ၣ် အဝဲတဲဝဲဒၣ်လီၤ. အဆၢဖိ 8 ပတုၤလၢ 9 ဒီးလွံၢ်ခါတခါန့ၣ် Peter describes it စီၤပ့းတရူးတဲဖျါထီၣ်တၢ်ဂ့ၢ်အံၤလီၤ. အဆၢဖိ 10 ပတုၤလၢ 13 န့ၣ်လီၤ. ဒီးလွံၢ်ခါတခါန့ၣ် တဲဒၣ်လၢ Behavior is changed by it အတၢ်အိၣ်မူသကဲးပဝးန့ၣ် ဘၣ်တၢ်လဲလိာ်အီၤ ခီဖျိကစၢ်ခရံာ်အတၢ်ကဟဲက့ၤန့ၣ်လီၤ. ဃုခါတခါန့ၣ် အဝဲမ့ၢ်ဝဲဒၣ် conclusion တၢ်ကတိၤတၢ်လၢခံကတၢၢ်အံၤန့ၣ်လီၤ. J. Vernon McGee အံၤန့ၣ်န့ၣ် အဝဲတဲဝဲဒၣ်လၢ attitude toward the return of the Lord အဝဲတၢ်ပာ်သးလၢကစၢ်ခရံာ်ကဟဲက့ၤအဂ့ၢ် a test for apostates အခီပညီန့ၣ်န့ၣ် ပှၤလၢအစူၢ်ကမၣ်နာ်ကမၣ်တၢ်တဖၣ်အဂီၢ် အဝဲန့ၣ်မ့ၢ်တၢ်မၤကွၢ်, ဒီးလၢခံက agenda of God for the world အဝဲန့ၣ်ကစၢ်ယွၤအတၢ်ရဲၣ်တၢ်ကျဲၤလၢဟီၣ်ခိၣ်ဒီတဘ့ၣ်ညါအဂီၢ် past world, present world, future world လီၤ. Admonition to believers အဝဲန့ၣ်န့ၣ် တၢ်သိၣ်ဃီၣ်သီဃီၣ် တၢ်သိၣ်က့ၤသီက့ၤ တၢ်မၤလိာ်တၢ်ပီးလီၤနဲၣ်လီၤ သိၣ်သီလၢပှၤနာ်တၢ်တဖၣ်အဂီၢ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် တယူးယီၣ်ယွၤဟးဂီၤဝဲ, မူသီဟီၣ်သီ ဖဲခရံာ်ဟဲလီၤ. ကစၢ်သးဘိယ့ၣ်ၡူးခရံာ်မ့ၢ်ဟဲက့ၤဒီး ကအိၣ်လၢမူခိၣ်အသီဟီၣ်ခိၣ်အသီလီၤ. အဝဲန့ၣ်န့ၣ် တယူးယီၣ်ယွၤဟးဂီၤဝဲ, မူသီဟီၣ်သီဖဲခရံာ်ဟဲအံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လၢပကမၤလိသကိးလီၤ. ဒီးတၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 9 လီၤ. အဆၢဖိ 9 န့ၣ်စံးဝဲဒၣ်လၢ အဂ့ၢ်ဒ်အံၤ, တဘၣ်ဘၣ်အသးလၢ ပှၤကတုၤလၢတၢ်ဟးဂူာ်ဟးဂီၤနီတဂၤဘၣ်, မ့ၢ်လၢပှၤခဲလၢာ်ကန့ၢ်ဘၣ်တၢ်ပာ်ယၢ်လီၤက့ၤအသးလီၤ. အဃိသတးကစၢ်ယွၤတအဲၣ်ဒိးဝဲဒၣ်လၢ ပှၤကတုၤလၢတၢ်ဟးဂီၤနီတဂၤမ့ၢ်တခီန့ၣ် ပှၤကပီၢ်ယၢ်လီၤက့ၤအသး, ဒီးဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤခဲလၢာ်ခဲဆ့လီၤ. ဒီးတၢ်ကလုၢ်ထူအဂၤတမံၤအီၤန့ၣ် အဆၢဖိ 18 လီၤ. မ့မ့ၢ်ဒိၣ်ထီၣ်သုဝဲလၢတၢ်ဘျုးတၢ်ဖှိၣ်, ဒီးလၢတၢ်သ့ၣ်ညါတၢ်အုၣ်က့ၤခီၣ်က့ၤပှၤပကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. တုၤဆူညါမ်တၢ်လၤကပီၤအိၣ်ဒီးအီၤ လီၤစိၤလီၤထီတက့ၢ်. အၤမ့ၣ်. တုၤဆူညါမ်တၢ်လၤကပီၤကအိၣ်ဒီးအီၤ လီၤစိၤလီၤထီတက့ၢ်န့ၣ်လီၤ. အဝဲတၢ်ဂ့ၢ်မိၢ် တၢ်ကလုၢ်ထူလီၤ. တၢ်ကတိၤလၢညါအီၤန့ၣ်န့ၣ် တၢ်ကတိၤလၢညါ သုဂ့ၤကဲထီၣ်ဒ်လဲၣ်ဂ့ၤ, ပတၢ်အိၣ်မူပကြၢးကဲထီၣ်ပှၤဒ်လဲၣ်အသိးတဂၤလဲၣ်. အဃိသတး ပတဲလၢသုဂ့ၤကဲထီၣ်ဒ်လဲၣ်ဂ့ၤ, ဒိၣ်ထီၣ်တီလိၤမူသီန့ၣ်, အခီပညီ နမ့ၢ်ဒိၣ်ထီၣ်တနံၤဘၣ်တနံၤ လၢတၢ်အိၣ်မူလၢတၢ်တီတၢ်လိၤအပူၤအဃိသတးန့ၣ်ဒီး နကဒိးန့ၢ်ဘၣ်တၢ်အိၣ်မူအသီတၢ်တ့အသီ, ကစၢ်ယွၤကမၤသီထီၣ်က့ၤနၤအံၤန့ၣ်လီၤ. ပှၤတဂၤဂၤမ့ၢ်အိၣ်လၢခရံာ်အပူၤ, ဒီးမ့ၢ်ဒိၣ်ထီၣ်လၢခရံာ်အပူၤန့ၣ်, အဝဲန့ၣ်မ့ၢ်တၢ်တ့အသီအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. အခီပညီန့ၣ်န့ၣ် ပအဲၣ်ဒိးကဲထီၣ် ဒ်သိးအခီပညီလၢပဒိၣ်ထီၣ်သီန့ၣ် ပအဲၣ်ဒိးကဲထီၣ်ဒ်သိးဒီး actors ယဲန့ၣ်, ပှၤပိာ်မုၣ်ဖိဆၢဒု အဲၣ်ဒိးကဲထီၣ် actress နီၤ, ပအဲၣ်ဒိးကဲထီၣ် singers နီၤ, artisans, အခီပညီန့ၣ် ပှၤလၢအလိာ်ခိၣ်လိာ်ကွဲမံၤဟူသၣ်ဖျါန့ၣ် အဲၣ်ဒိးကဲထီၣ်တၢ်ဒ်လဲၣ်. အဝဲအံၤန့ၣ် လၢခရံာ်အပူၤန့ၣ်န့ၣ် နဒိၣ်ထီၣ်, အဝဲနကကဲထီၣ် တၢ်မ့ၢ်တၢ်တီအပှၤကညီအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ကွဲးထိၣ်ဂဲၤသုသ့ၣ်နီၣ်ထီၣ်, အခီပညီန့ၣ် စီၤပီလူးကွဲးဒ်သိးဒီးကထိၣ်ဂဲၤဒီးကဒုးသ့ၣ်နီၣ်ထီၣ်လီၤ. ဝံတၢ်မၢဆံးခရံာ်အုၣ်ခီၣ်, အဝဲအံၤန့ၣ်န့ၣ် အဝဲကွဲးန့ၢ်သုလၢလံာ်ခံဘ့ၣ်အပူၤဒီး ဝံဒီးပှၤတၢ်မၢဖိတဖၣ်စံးဝဲ, မၤလိဝဲလၢကစၢ်ခရံာ်အတၢ်အုၣ်က့ၤခီၣ်က့ၤအဂ့ၢ်န့ၣ်လီၤ. ဝံတၢ်မၢဆံးခရံာ်အုၣ်ခီၣ်, ဝံတဖၣ်စံးဝဲဒၣ်, အဝဲလၢဝံယၡါယၤ, အဝဲယၡါယၤန့ၣ်စံးဝဲဒၣ်လၢ ပှၤလၢအကအုၣ်က့ၤခီၣ်က့ၤတၢ်, ဒီးလၢဝံအဂုၤအဂၤယဲစ့ၢ်မးတဲဝဲန့ၣ် ခရံာ်အုၣ်က့ၤခီၣ်က့ၤတၢ်အံၤန့ၣ်လီၤ. အဝဲအံၤန့ၣ် ဆၢဖိ 1 ဒီး 2 လီၤ. ပှၤလၢတၢ်အဲၣ်အီၤသ့ၣ်ဧၢ, အဂ့ၢ်ဒ်အံၤ, လံာ်ဟ့ၣ်ယုၢ်ပှဲၤထီၣ်ခံဘ့ၣ်တဘ့ၣ် ယကွဲးန့ၢ်သုလီၤ. လၢခံဘ့ၣ်လိာ်အပူၤန့ၣ် ယထိၣ်ဂဲၤသုသးစီဆှံ လၢတၢ်သ့ၣ်နီၣ်ထီၣ်က့ၤတၢ်အဂီၢ်. အခီပညီန့ၣ် ပှၤတဆၢန့ၣ်န့ၣ် သ့ၣ်ညါပကစၢ်သးဘိယ့ၣ်ၡူးခရံာ် eyes witness ယဲန့ၣ်, အခီပညီထံၣ်ဘၣ်ကစၢ်ယ့ၣ်ၡူးခရံာ်, ဒီးအဝဲသ့ၣ်တဖၣ်နၢ်ဟူဘၣ်ဝဲ တၢ်လၢပှၤတဲလၢအဂ့ၢ်သ့ၣ်တဖၣ်, ဒီးအဝဲဒီးစီၤပီလူးကွဲးတၢ်ဒ်သိးကထိၣ်နီၣ်က့ၤသုသးစီဆှံ လၢတၢ်သ့ၣ်နီၣ်ထီၣ်က့ၤတၢ်အဂီၢ်, ဒ်သိးသုကသ့ၣ်နီၣ်ထီၣ်က့ၤ ဝံစီဆှံအတၢ်ကတိၤလၢအကတိၤပာ်ဝဲ, ဒီးပှၤအုၣ်က့ၤခီၣ်က့ၤတၢ်ပကစၢ်အတၢ်မၤလိာ် လၢပှၤတၢ်မၢဖိတဖၣ်အစုပူၤလီၤ. အဃိသတးန့ၣ် တၢ်မၤလိတၢတမံၤအံၤန့ၣ် အိၣ်ဒၣ် စီၤပ့းတရူးဒုးသ့ၣ်နီၣ်ထိၣ်ဂဲၤက့ၤဝံအတၢ်ကတိၤဒီးပှၤတၢ်မၢဖိအတၢ်ကတိၤသ့ၣ်တဖၣ်လၢပသ့ၣ်နီၣ်ထီၣ်က့ၤအီၤအဂီၢ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤ ဒုၣ်ဒွဲၣ် တယူးယီၣ်ယွၤအဂီၢ် ပှၤလၢအဒုၣ်ဒွဲၣ်တၢ်စဲ ဒ်သိးဒီးပှၤသုတဒုၣ်ဒွဲၣ် တယူးယီၣ်ကစၢ်ယွၤအဂီၢ်န့ၣ် ဟီၣ်ခိၣ်ထံမ့ၢ်ဟးဝီအဂီၢ်, တၢ်လၢဟီၣ်ခိၣ်န့ၣ် ပှၤလၢအတပျံၤယွၤ ပှၤလၢအဒုၣ်ဒွဲၣ်တၢ် ဟီၣ်ခိၣ်န့ၣ် တဘျီန့ၣ်ဟးဂီၤလၢထံ, ဒီးလၢခံန့ၣ် ဟီၣ်ခိၣ်န့ၣ် ကဟးဂီၤလၢမ့ၣ်အူလီၤ. စီၤနိအၤအစိၤန့ၣ် ထံလုၢ်ဘၢတၢ်, ဒီးဟီၣ်ခိၣ်ဒီတဘ့ၣ်ညါန့ၣ် အဝဲပှၤသံလီၤ. ဖဲလၢခံစိၤအီၤန့ၣ်န့ၣ် ခဲအံၤအီၤန့ၣ်န့ၣ် ဟီၣ်ခိၣ်န့ၣ် ကဘၣ်တၢ်မၤဟးဂီၤလၢမ့ၣ်အူ, မ့ၣ်အူကအီၣ်ကွံာ်ဒီးကဟးဂီၤလီၤ. အဆၢဖိ 3 ပတုၤလၢ 7 လီၤ. သ့ၣ်ညါဆိတၢ်အံၤတက့ၢ်. လၢမုၢ်နံၤတဖၣ်အကတၢၢ်န့ၣ် ပှၤဒုၣ်ဒွဲၣ်တၢ်ကဟဲလၢတၢ်ဒုၣ်ဒွဲၣ်အပူၤ, အဝဲန့ၣ်န့ၣ် ပှၤလၢအဒုၣ်ဒွဲၣ်ကစၢ်သးဘိယ့ၣ်ၡူးခရံာ်န့ၣ်လီၤ. ကလဲၤဖဲအတၢ်ကလုာ်ကလိၤဒၣ်ဝဲအသိး, ဒီးကလဲၤဖဲတၢ်ကလုာ်ကလိၤဒၣ်ဝဲအသိး ကစံး, တၢ်စံးပာ်လၢအဝဲဒၣ်ကဟဲန့ၣ် မ့ၢ်အိၣ်ဖဲလဲၣ်. အဂ့ၢ်ဒ်အံၤ, ပၢ်တဖၣ်မံသပ့ၤအလီၢ်ခံန့ၣ် တၢ်ခဲလၢာ်အိၣ်ဒၣ်တၢ်ဒ်တၢ်တ့လၢအခီၣ်ထံးလံၤလံၤအသိးန့ၣ်လီၤ. အဃိသတးန့ၣ်န့ၣ်ဒီး ကစၢ်ခရံာ်ကဟဲ ဒီးအခီပညီကအုၣ်က့ၤခီၣ်က့ၤတၢ် ကမၤက့ၤတၢ် ကပှ့ၤက့ၤတၢ်န့ၣ်အိၣ်ဖဲလဲၣ်ဒီး တၢ်တလဲၤလိာ်သးနီတမံၤ တၢ်အိၣ်ဒၣ်ဒ်သိးအခီၣ်ထံးလၢညါလီၤ. ဒီးအဆၢဖိ 5 န့ၣ် အဂ့ၢ်ဒ်အံၤ, မူခိၣ်အိၣ်ဆိးဝဲလၢပျၢၤလၢသီ, ဒီးဟီၣ်ခိၣ်အိၣ်ထီၣ်လၢထံကျါ, အဝဲထံမးဟးဂီၤတၢ်ဒီး ဒီးလၢထံအဃိလၢယွၤအကလုၢ်န့ၣ် အဝဲသ့ၣ်ဘၣ်အသးလၢအတသ့ၣ်ညါဘၣ်တကူၣ်သ့ၣ်လီၤ. လၢအဃိ ဟီၣ်ခိၣ်လၢအအိၣ်ဝဲလၢအကတီၢ်ဖဲန့ၣ် တၢ်လုၢ်ဘၢအီၤလၢထံသတးဒီးဟးဂီၤဝဲလီၤ. မ့မ့ၢ်မူခိၣ်ဒီးဟီၣ်ခိၣ်ခဲကနံၣ်အံၤ, အဝဲဒၣ်အကလုၢ်ပာ်အီၤလၢမ့ၣ်အူအဂီၢ်ဖဲမုၢ်ဆ့ၣ်ညီၣ်အနံၤ, ဒီးပှၤတယူးတယီၣ်ဘၣ်ယွၤဘၣ် ကတုၤလၢတၢ်ဟးဂီၤအကတီၢ်န့ၣ်လီၤ. အဃိသတးန့ၣ်ဒီးပှၤလၢအဒုၣ်ဒွဲၣ်တၢ်စဲဒ်ဒီး အဝဲတဲဒၣ်လၢဟီၣ်ခိၣ်န့ၣ် အိၣ်ဒၣ်ဒ်အလီၢ်လီၢ်လီၤ. အဃိသတးန့ၣ် ဒ်ဟီၣ်ခိၣ်ဟးဂီၤလၢထံအသိးန့ၣ်န့ၣ် ဟီၣ်ခိၣ်အံၤန့ၣ် ကဟးဂီၤလၢမ့ၣ်အူဖဲတၢ်စံၣ်ညီၣ်အမုၢ်နံၤ ဒီးပှၤတယူးတယီၣ်ဘၣ်ယွၤ တုၤအဟးဂီၤအကတီၢ်န့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢန့ၣ်န့ၣ် ဟးဂီၤတတုၤခဲလၢာ်ပီၢ်, အခီပညီဒ်သိးတၢ်ဟးဂီၤအသုတတုၤန့ၣ် ပှၤခဲလၢာ်န့ၣ် ကဘၣ်ပီၢ်ယၢ်လီၤက့ၤအသး, ကစၢ်တမၤယံာ်မၤနီၢ်, ပကစၢ်သးဘိယ့ၣ်ၡူးခရံာ်န့ၣ် တမၤယံာ်မၤနီၢ်အသးဘၣ်, ကဟဲက့ၤဝဲလီၤ. အဃိသတးန့ၣ် ပှၤဟီၣ်ခိၣ်ဖိခဲလၢာ် ကဘၣ်ပီၢ်ယၢ်လီၤက့ၤအသး ဒ်သိးအသုတဟးဂီၤ နီတဂၤတဂ့ၤအဂီၢ်န့ၣ်လီၤ. အဝဲမ့ၢ်ဖဲအဆၢဖိ 8 ဒီး 9 လီၤ. ဘၣ်ဆၣ်ဒီးပှၤလၢတၢ်အဲၣ်အီၤသ့ၣ်ဧၢ, တၢ်အံၤတမံၤန့ၣ် သးပ့ၤနီၣ်သုဝဲတဂ့ၤ. လၢကစၢ်အမဲာ်ညါန့ၣ် မုၢ်တနံၤမၤသးဒ်နံၣ် 1000 အသိး, ဒီးနံၣ် 1000 မၤသးဒ်မုၢ်တနံၤအသိးန့ၣ်လီၤ. ကစၢ်ယွၤန့ၣ် တမၤယံာ်မၤနီၢ်အသး, ဘၣ်ဆၣ်က့ ကစၢ်ယွၤအဆၢကတီၢ်န့ၣ် ယံာ်ဝဲဒီးချ့ဝဲသ့စ့ၢ်ကီးလီၤ. ယံာ်ဝဲသ့ဒီးချ့ဝဲသ့လီၤ. မုၢ်တဟါန့ၣ် မၤသးဒ်အနံၣ် 1000, ဒီးအနံၣ် 1000 န့ၣ် မၤသးဒ်မုၢ်တဟါအသိးစ့ၢ်ကီးန့ၣ် သ့ဝဲလီၤ. ကစၢ်ယွၤန့ၣ် အိၣ်လၢတၢ်ဆၢကတီၢ်ခဲလၢာ်အဖီခိၣ်လီၤ. နလဲၤဒွးလၢနဆၢနကတီၢ်ဒၣ်နဲတသ့ဘၣ်. ကစၢ်တမၤယံာ်မၤနီၢ် တၢ်လၢအစံးပာ်တ့ၢ်ဝဲအဂ့ၢ်အကျိၤ, ဒ်ပှၤကညီတနီၤနီၤပာ်မၤယံာ်မၤနီၢ်အသိးန့ၣ်ဘၣ်. မ့မ့ၢ်မ့ၢ်ဝံသးစူၤသုဃဲဃဲလီၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤကတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. မ့ၢ်လၢပှၤခဲလၢာ်ကန့ၢ်ဘၣ်တၢ်ပီၢ်ယၢ်လီၤက့ၤအသးလီၤ. အခီပညီန့ၣ်န့ၣ်ဒီး ဒ်သိးဒီးပှၤထူးပှၤတီၤတဂၤန့ၣ်န့ၣ် အဝဲအဲၣ်ဒိးဟဲက့ၤဝဲ ဆူအဒီပုၢ်ဒီဝဲၢ်သ့ၣ်တဖၣ်အအိၣ်, ဒီးအဝဲဒၣ်အဲၣ်က့ၤဒီးဟဲက့ၤတဲဘၣ် ဒ်သိးအသုတလဲၤတုၤဆူလရာ်အပူၤတဂ့ၤအဂီၢ်လီၤ. ဘၣ်ဆၣ်က့န့ၣ်ဒီး တၢ်ဆၢကတီၢ်န့ၣ် လဲၤတၢ်ချ့မးအံၤန့ၣ်လီၤ. အဝဲဒၣ်ဒီးမ့ၢ်တၢ်မၤလိသၢမံၤတမံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် စၢ်နံၤ မူဒံ တၢ်လၢမူခိၣ်န့ၣ် ကဒံကွံာ်လီၤ. တၢ်လၢကစၢ်မုၢ်တနံၤန့ၣ် စၢ်နံၤမူဒံ ဟီၣ်မ့ၢ်အီၣ် ဟီၣ်သီမူသီ တီ ဆိၣ်လီၤ. အခီပညီန့ၣ် ပကဒိးန့ၢ်ဘၣ်က့ၤမူခိၣ်အသီ ဟီၣ်ခိၣ်အသီ ဒီးဟီၣ်ခိၣ်အလီၢ်လံၤန့ၣ်န့ၣ် ကပူၤကွံာ်ဝဲဒီးတၢ်တီတၢ်လိၤအိၣ်ဝဲဆိးဝဲအလီၢ် ဟီၣ်ခိၣ်န့ၣ် ကကဲထီၣ်က့ၤ မူသီတီဆိးလီၤ အိၣ်ဆိးအလီၢ်အံၤန့ၣ်လီၤ. အဆၢဖိ 10 ပလၢ 13 လီၤ. မ့မ့ၢ်ကစၢ်အမုၢ်ထံးန့ၣ် ကဟဲဒ်တၢ်ဘျၣ်အသိးလီၤ. ဒီးလၢအပူၤန့ၣ် မူခိၣ်တဖၣ်ကဒံကွံာ်ဒံဖျိးလၢတၢ်သီၣ်ဖးဒိၣ်, ဒီးတၢ်အမိၢ်ပှၢ်တဖၣ်ကဲထီၣ်, ဒီးကဒံကွံာ်ဝဲဒီးဟီၣ်ခိၣ်, ဒီးဟီၣ်ခိၣ်ဒီးတၢ်မၤတဖၣ်လၢအပူၤန့ၣ် မ့ၣ်အူကအီၣ်ကွံာ်ဝဲလီၤ. အခီပညီတၢ်ခဲလၢာ်န့ၣ်န့ၣ် ကဒံကွံာ်ဒံဖျိးကွံာ် မ့ၢ်တၢ်ကကဲထီၣ်ဟီၣ်ခိၣ်, အဝဲအံၤန့ၣ် တၢ်လၢအိၣ်လၢပူၤန့ၣ် မ့ၣ်အူကအီၣ်ကွံာ်ခဲလၢာ်လီၤ. မၤသးဒ်န့ၣ်ဒီးတၢ်တဖၣ်န့ၣ် ကဒံကွံာ်ဝဲခဲလၢာ်သတးဒီးလၢတၢ်ကွၢ်လၢ် ဒီးတၢ်ဆၢသပှၢ်ပှၢ်ယွၤအမုၢ်နံၤကဟဲ, ဖဲမူခိၣ်ကကဲထီၣ်ဒီးပူၤကွံာ်, ဒီးတၢ်အမိၢ်ပှၢ်တဖၣ်ကပှံာ်လီၤလၢတၢ်ကိၢ်န့ၣ်, လၢတၢ်ဖံးတၢ်မၤစီဆှံအပူၤ, ဒီးလၢတၢ်ယူးယီၣ်ယွၤအပူၤ သုဂ့ၤကဲထီၣ်ပှၤဒ်လဲၣ်တကလုာ်လဲၣ်. ဘၣ်ဆၣ်ဒီး ဒ်အတၢ်စံးပာ်အသိးန့ၣ် ပကွၢ်လၢ်မူခိၣ်အသီ, ဒီးဟီၣ်ခိၣ်အသီ, ဖဲတၢ်တီတၢ်လိၤအိၣ်ဝဲဆိးဝဲလၢအပူၤလီၤ. အဃိသတးန့ၣ် ဟီၣ်ခိၣ်အဝဲအံၤန့ၣ် ကဒံကွံာ်ဒံဖျိး ဒီးနမုၢ်လၢ်တၢ်မနုၤလဲၣ်. အဃိသတးန့ၣ်ဒီး အခီပညီန့ၣ်ဒီး နကွၢ်လၢ်မနုၤလဲၣ်. အဃိသတးန့ၣ်န့ၣ် သုဂ့ၤကဲထီၣ်ပှၤဒ်လဲၣ်. နမုၢ်လၢ်တၢ်မနုၤလဲၣ်. အဝဲအံၤန့ၣ်အိၣ်ဒၣ် ပမုၢ်လၢ်က့ၤ မူခိၣ်အသီ ဖဲအခိၣ်အသီ ဖဲ အခီပညီတၢ်တီတၢ်လိၤအိၣ်ဝဲဆိးဝဲလၢအပူၤန့ၣ်လီၤ. အဝဲအံၤန့ၣ် တၢ်မၤလိလွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤအံၤန့ၣ်န့ၣ် တၢ်ဂ့ၢ်တနီၤနၢ်ပၢၢ်ကီ, အခီပညီန့ၣ် တၢ်လၢစီၤပီလူးကွဲးန့ၢ်ပှၤယဲန့ၣ် တၢ်ဂ့ၢ်တနီၤနီၤ, ဒီးအဝဲစီၤပ့းတရူးကွဲးန့ၢ်ပှၤယဲ တၢ်ဂ့ၢ်တနီၤနီၤ, တၢ်ကမၤအသး ပနၢ်ပၢၢ်ကီလီၤ. ပတသ့ၣ်ညါ, ပတသ့ၣ်ညါ ပတနၢ်ပၢၢ်, ပဃံပကွဲန့ၣ် ကဲထီၣ်လၢ ပမိၢ်ဟၢဖၢပူၤဒ်လဲၣ်ဒီး ပတသ့ၣ်ညါ, ပခိၣ်သူပက့ၢ်ပဂီၤ ပသွံၣ်ပကျိၤလဲၤတၢ်လၢအညါပူၤ, ဒီးအခီပညီန့ၣ် ဖံးပညၣ်ပဃံပကွဲ ပတသ့ၣ်ညါ. အဃိသတးန့ၣ် တၢ်ဂ့ၢ်တနီၤနၢ်ပၢၢ်ကီ, ကျဲးစၢးဒိၣ်ထီၣ်စိာ်လီၤထီ, အဃိသတးန့ၣ် တၢ်ကလုၢ်ထူန့ၣ် ပတဲဒၣ်လၢ မ် ဒိၣ်ထီၣ်သုဝဲလၢတၢ်ဘျုးတၢ်ဖှိၣ်, ပနၢ်ပၢၢ်တကီဘၣ် တၢ်ဂ့ၢ်ခဲလၢာ်နၤ ဘၣ်ဆၣ်က့န့ၣ် နတၢ်အိၣ်မူကဒိၣ်ထီၣ်အဂီၢ်ဒ်ဒီး တၢ်အီၣ်တၢ်အီ, အခီပညီတၢ်အိၣ်ဆူၣ်အိၣ်ချ့ တၢ်ဖိယဲၢ်ဒ်နဘၣ်ကျဲးစၢးမၤ, တၢ်ဖိယဲၢ်ဒ်နနၢ်ပၢၢ်မ့ၢ်နသ့ၣ်ညါမ့ၢ်, နမ့ၢ်ဟးဆှဲးအီၤဒီး အခီပညီန့ၣ် တၢ်လၢအတကြၢးတဘၣ်ဒီး နဟးဆှဲးဒီး တၢ်ဘျုးတၢ်ဖှိၣ်ကအိၣ်ထီၣ်လီၤ. တၢ်ဂ့ၢ်တနီၤနၢ်ပၢၢ်ကီ, ကျဲးစၢးဒိၣ်ထီၣ် စိာ်လီၤထီ, အဆၢဖိ 14 ပလၢ 18 န့ၣ်လီၤ. မၤသးဒ်န့ၣ်ဒီး ပှၤလၢတၢ်အဲၣ်အီၤသ့ၣ်ဧၢ, မ့ၢ်သုကွၢ်လၢ်တၢ်တဖၣ်န့ၣ်အကျဲဒီးကျဲးစၢး လၢအကထံၣ်န့ၢ်သု လၢသုတမဲာ်သူတမဲာ်ဂီၤဘၣ်, ဒီးတသံၣ်သုမိၢ်ကျၢ်ဘၣ်လၢတၢ်ဃူတၢ်ဖိးအပူၤတက့ၢ်. ဒီးပာ်ထီၣ်ပကစၢ်အတၢ်ဝံသးစူၤ လၢတၢ်အုၣ်က့ၤခီၣ်က့ၤတက့ၢ်. အခီပညီန့ၣ် ကစၢ်ဝံသးစူၤတၢ်, ဒီးအဆၢကတီၢ်ယံာ်ဝဲအံၤန့ၣ်န့ၣ် ပာ်က့ၤအီၤလၢ ပှၤဟီၣ်ခိၣ်ဖိစ့န့ၣ် ကတုၤက့ၤလၢ တၢ်အုၣ်က့ၤခီၣ်က့ၤအဂီၢ်ဒီး ပာ်ပကစၢ်အတၢ်ဝံသးစူၤလၢ အဃိသတးန့ၣ်န့ၣ် ကစၢ်ဝံသးစူၤတၢ်ဒီးတဟဲဒီးယံာ်ဒီး အဝဲန့ၣ် တဟဲဘၣ် ကဟဲဘၣ် တဟဲဒ်လဲၣ် ဒုၣ်ဒွဲၣ်စံးအၢတၢ်တဂ့ၤ. အဝဲန့ၣ်ပာ်လၢတၢ်အုၣ်က့ၤခီၣ်က့ၤတက့ၢ်. ဒီးပဒီပုၢ်ဝဲၢ်သးဘိစီၤပီလူးကွဲးန့ၢ်စ့ၢ်ကီးသုလၢတၢ်ကူၣ်သ့ကူၣ်ဘၣ်လၢတၢ်ဟ့ၣ်လီၤအသိးန့ၣ်လီၤ. ဒ်အကတိၤတၢ်လၢအလံာ်ကွဲးခဲလၢာ်လၢအကတိၤတၢ်လၢအပူၤ လၢတၢ်တဖၣ်အံၤအဂ့ၢ်စ့ၢ်ကီးအသိးလီၤ. လၢအဝဲန့ၣ်အပူၤ တနီၤနီၤပှၤနၢ်ပၢၢ်ကီ, ဒီးပှၤတသ့လံာ်ဘၣ်, ဒီးပှၤတဂၢၢ်တကျၢၤဘၣ်န့ၣ် ဘိၣ်ကဒါဝဲ, ဒ်တၢ်ကွဲးအသးလၢအဂၤတဖၣ်အသိးစ့ၢ်ကီး လၢကစၢ်ဒၣ်ဝဲအတၢ်ဟးဂီၤအဂီၢ်န့ၣ်လီၤ. အဃိသတးန့ၣ်ဒီး နနၢ်ပၢၢ်ကီအဃိသတးဒီး နဘိးကဒါကွံာ်ခဲလၢာ်ခဲဆ့န့ၣ် အဝဲနကတုၤလၢတၢ်ဟးဂီၤလီၤ. နနၢ်ပၢၢ်မ့ၢ်တသ့မ့ၢ်တထီၣ်ဘးန့ၣ်ဒီး နာ်စ့ၢ်ကီး ယွၤအကလုၢ်ကထါတၢ်ကွဲးစဲန့ၣ်လီၤ. ဆၢဖိ 17 ယဲန့ၣ် မၤသးဒ်န့ၣ်ဒီးပှၤလၢတၢ်အဲၣ်အီၤသုဝဲသ့ၣ်ဧၢ, မ့ၢ်သုသ့ၣ်ညါပာ်သတးဒီး ပလီၢ်သုသးဒ်သိးတၢ်သုတကလံၤန့ၢ်သုလၢပှၤတတီတလိၤဘၣ်အတၢ်လီတၢ်ဝ့ၤတဂ့ၤ. ဒ်သိးသုတလီၤကွဲးက့ၤလၢသုတၢ်ဂၢၢ်တၢ်ကျၢၤဒၣ်ဝဲ ဒၣ်သုဝဲန့ၣ်တဂ့ၤ. မ့မ့ၢ်အဃိသတးန့ၣ်န့ၣ်ဒီး နမ့ၢ်တဂၢၢ်တကျၢၤန့ၣ် နဒိၣ်ထီၣ်တညီ, နမ့ၢ်ဂၢၢ်မ့ၢ်ကျၢၤ န discipline အိၣ်, နတၢ်စူၢ်တၢ်နာ်အိၣ်, နတၢ်တိာ်အိၣ်, နတၢ်ပညိၣ်အိၣ်, နတဟူးတဝး အဝဲစဲ နမ့ၢ်တဂၢၢ်တကျၢၤဒ်ဒီး အဝဲသုကလီၤတဲာ်ကွံာ်လၢသုတၢ်ကျၢၤဒၣ်ဝဲ သုတၢ်ဂၢၢ်တၢ်ကျၢၤဒၣ်သုဝဲအပူၤန့ၣ်တဂ့ၤ. မ့မ့ၢ်ဒိၣ်ထီၣ်လၢတၢ်ဘျုးတၢ်ဖှိၣ်အဃိသတးန့ၣ်ဒီး ပဒိၣ်ထီၣ်န့ၣ် ပဒိၣ်ထီၣ်ဒၣ်လၢဒၣ် ကစၢ်ယွၤအဘျုးအဖှိၣ်လီၤ. တၢ်အီၣ်တၢ်အီ အဝဲကစၢ်ယွၤအဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါမ့ၢ်တဖၣ်န့ၣ် မ့ၢ်ဒီးညၣ်အုၣ်ဒီးမိၢ်ဟဲသးဒီး တၢ်ဒီးတၢ်လၢနတိၢ်လီၤနပာ်လီၤ အဝဲကကဲထီၣ်ဒၣ်အတၢ်ဒၣ်ဝဲ လၢတၢ်ဂံၢ်တၢ်ဘါအဂီၢ်တသ့, နဘၣ်အီၣ်အီၤ ဒီးလၢယွၤတၢ်ဆိၣ်ဂ့ၤလၢနကအါထီၣ်အဂီၢ်အံၤန့ၣ်န့ၣ် အဝဲအံၤန့ၣ်န့ၣ် နကဒိၣ်ထီၣ်ဒၣ်တနဲၣ်နဲၣ်လီၤ. တၢ်ဘျုးတၢ်ဖှိၣ် ဒိၣ်ထီၣ်သုဝဲလၢတၢ်ဘျုးတၢ်ဖှိၣ် ဒီးလၢတၢ်သ့ၣ်ညါတၢ်အုၣ်က့ၤခီၣ်က့ၤပှၤကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. အဃိသတးန့ၣ် နဒိၣ်ထီၣ်လၢမနုၤအပူၤလဲၣ်. အခီပညီန့ၣ် နဒိၣ်ထီၣ်လၢတၢ်မနုၤအဃိလဲၣ်, နဒိၣ်ထီၣ်လၢတၢ်မနုၤအပူၤလဲၣ်, အပူၤန့ၣ်တက့ၢ်. တုၤဆူညါ မ်တၢ်လၤကပီၤအိၣ်ဒီးလီၤစိၤလီၤထီတက့ၢ်. အခီပညီန့ၣ် နမ့ၢ်ဒိၣ်ထီၣ်ဒၣ်လၢနဂံၢ်နဘါန့ၣ်ဒီး ဖဲနဂံၢ်နဘါနမစၢၤယဲန့ၣ် ဒိၣ်ခါဒုဒီး အခီပညီန့ၣ် အလၤကပီၤကိးန့ၣ် အိၣ် ပှၤကဟ့ၣ်နၤလၢ အခီပညီန့ၣ်န့ၣ် Miss Universe တၢ်ဒီး အခီပညီန့ၣ်န့ၣ် အဝဲန့ၣ် လၢခံဒီး ဒိၣ်ထီၣ်သုဝဲ ကစၢ်ယွၤအဂံၢ်အဘါအဘျုးအဖှိၣ်န့ၣ် ကဟ့ၣ်က့ၤနၤတၢ်လၤတၢ်ကပီၤ, မ့တမ့ၢ်လၢကစၢ်ယွၤအဂံၢ်အဘါ ကစၢ်ယွၤအဘျုးအဖှိၣ် အတၢ်သ့ၣ်ညါ ကစၢ်သးဘိယ့ၣ်ၡူးခရံာ်အပူၤန့ၣ်န့ၣ် ကကဲထီၣ်က့ၤဒၣ်တၢ်ကလီကလီအံၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤ ကိးဒံကိးနီၢ်ဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလၢအကတီၢ်ဒီးနၣ်ရံၣ်, ပမၤလိဝံၤကဒီးလံာ်ခံပ့းတရူးဒီးတၢ်ဘျုးလီၤ. ကစၢ်ယွၤဆိၣ်ဂ့ၤက့ၤပှၤ ဒီးမုၢ်နံၤမုၢ်သီအဆၢကတီၢ် ပနၢ်ပၢၢ်ကီသ့ၣ်တဖၣ်အိၣ်လီၤ. ကစၢ်ကွၢ်က့ၤပှၤ, ပကလဲၤတၢ်လၢတၢ်နာ်ဒီးပသုတလဲၤတၢ်ထံၣ်အပူၤတဂ့ၤ. ပကလဲၤတၢ်လၢယွၤအဘျုးယွၤတၢ်ဆိၣ်ဂ့ၤဆိၣ်ဝါ တၢ်သ့ၣ်ညါပကစၢ်ယွၤအပူၤဒီး ပသုတကျဲးစၢးဒၣ်ထဲလၢပဂံၢ်ပဘါဒၣ်ပဝဲတဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤက့ၤပှၤ, ပှၤကလုာ်ပှၤကညီ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆိးလဲၤက့ၤဖံးမၤတမံၤလၢ်လၢ် ကွၢ်ဆၢၣ်မဲာ်တၢ်တတီလၢ်လၢ် ကအိၣ်ထီၣ်ထီလၢတၢ်ကီတၢ်ခဲတၢ်တမံၤတၢ်ခဲလၢာ်အဖီခိၣ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု